ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီးနီၤ. တနံၤညါအံၤန့ၣ်ဒီး ယဟံးန့ၢ်ဝဲဒၣ်ယိၤအတၢ်ကစီၣ်တခါနီၤ လၢ AEC Asia News အဝဲကွဲးလီၤဝဲဒၣ်တၢ်ကစီၣ်တခါအံၤ ဖဲမဟါတနံၤ ဖဲ 24 တၢ 2024 တၢ်ကစီၣ်တခါဒ်ကွဲးဝဲဒၣ်တထီဘၣ် ဘၣ်ထွဲဘၣ်ဃးလိာ်သးဒီး အဝဲဒၣ်မဲၢ်တီၢ်ကီၢ်ဆၣ်ခိၣ် အတၢ်ဟူးတၢ်ဂဲၤ အဝဲဒၣ်နဲၣ်လီၤဝဲဒၣ်တၢ်ကလုၢ် ဘၣ်ဃးလိာ်သးဒီးဘဲကျိး ဒဲကဝီၤအတၢ်လီၢ်တၢ်ကျဲ အတၢ်ဂ့ၢ်တၢ်ကျိၤန့ၣ်လီၤ. ပထံၣ်ဘၣ်လၢကီၢ်ဆၣ်ခိၣ်တဂၤအံၤ အဝဲဟဲနုာ်လီၤဝဲဒၣ်ကဲဝဲကီၢ်ဆၣ်ခိၣ်ဖဲမဲၢ်တီၢ်န့ၣ် အသီဒ်လီၤ. ယဆိကမိၣ်သးတတုၤတနံၣ်ဒံးဘၣ် အဝဲအိၣ်ဒီးတၢ်ဟူးတၢ်ဂဲၤ အါမံၤအါမျိုး မၤဃံးဃီၣ်ဒီၣ်ထီၣ်ဝဲဒၣ် တၢ်သိၣ်တၢ်သီအကလုာ်ကလုာ်လီၤ လၢမဲၢ်တီၢ်အတၢ်ပၢပူၤန့ၣ်. အဃိသတးဒီးန့ၣ်ဒီး ဘၣ်ဃးဒီးဒဲကဝီၤပူၤသနာ်က့ အဝဲဒၣ် တလဲၤကပာ်ဝဲဒၣ်စ့ၢ်ကီးဘၣ်. အဃိသတးဒီးန့ၣ် တၢ်ကစီၣ်တခါအံၤန့ၣ်ဒီး အဝဲကွဲးလီၤဝဲဒၣ် ဒ်သိးဒီးယတဲန့ၣ်လီၤ ဖဲမဟါတနံၤ တၢ်ကစီၣ်န့ၣ် ကွဲးဝဲဒၣ်ခိၣ်တီတဲဝဲဒၣ်လၢယိၤကျိာ်နီၤ นายอำเภอท่าสองยาง จัดระเบียบพื้นที่พักพิงชั่วคราว บ้านแม่ละ ศูนย์อพยพแบเกลาะ เพิ่มความเข้มงวด တဲဝဲဒၣ်လၢမဲၢ်တီၢ်အကီၢ်ဆၣ်ခိၣ်န့ၣ် အဝဲမၤဃံးထီၣ်ဝဲဒၣ် တၢ်သိၣ်တၢ်သီလၢဒဲကဝီၤဘဲကျိးအပူၤ မၤဃံးထီၣ်ဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အကလုာ်ကလုာ်န့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဖဲ 24 တၢ 2024 မံၤလၢ အခရဖၣ် ဖုန်စံရံး အဝဲကဲဝဲ မဲၢ်တီၢ်အကီၢ်ဆၣ်ခိၣ်တၢ်အကီၢ်ရ့ၣ် အတၢ်ပၢပူၤတဂၤ အဝဲအိၣ်ဖှိၣ်သကိးဝဲဒၣ်ဒီး กันตพงศ์ พิพัฒน์มนตรีกุล အဝဲကဲဝဲပလးလၢမဲၢ်တီၢ်ပူၤ ပကိးလၢ ปลัดอาวุโส ဝံၤဘျီန့ၣ် ကွဲးစ့ၢ်ကီးဝဲဒၣ်ဒီး กวิน แว่นแก้ว ကဲဝဲဒၣ်ပလးလၢအံးထွဲကွၢ်ထွဲဝဲဒၣ်ဒဲကဝီၤပူၤလီၤလီၤဆီဆီ အသုဝဲကိးသကိးဝဲဒၣ်တၢ်အိၣ်ဖှိၣ်န့ၣ်ဒီး ကွဲးဃုာ်စ့ၢ်ကီးဝဲဒၣ်ဒီး အီစီၤသ့ၣ်တဖၣ် အီစီၤလၢအကွၢ်ထွဲဝဲဖဲ ဒဲကဝီၤပူၤ တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် အိၣ်ဖှိၣ်သကိးဝဲဒၣ်လၢတၢ်အိၣ်ဖှိၣ်အလီၢ် ဖဲဒဲကဝီၤပူၤ ယိၤအရူ ဖဲဘဲကျိးအပူၤန့ၣ်လီၤ. အိၣ်ဖှိၣ်ဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤခဲလၢာ်န့ၣ် ပၣ်ဃုာ်ဝဲဒၣ်သၢခါ တိခိၣ်တခါန့ၣ် တဲဝဲဒၣ်လၢယိၤကျိာ်ကွဲးဝဲ เน้นย้ำให้สมาชิก อส. รักษาวินัยในการปฏิบัติหน้าที่โดยเคร่งครัด တဲဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ်လိၤလိၤဆူ အီစီၤ ပှၤလၢအအံးထွဲကွၢ်ထွဲဝဲဒၣ်ဒဲကဝီၤပူၤသ့ၣ်တဖၣ်န့ၣ် တဲဝဲမ်ကအိၣ်လၢတၢ်သိၣ်တၢ်သီအပူၤ ဖံးတၢ်မၤတၢ်လၢတၢ်သိၣ်တၢ်သီအပူၤ ဃံးဃီၣ်ဒီၣ်တက့ၢ်. အဝဲန့ၣ်ဟ့ၣ်လီၤဝဲဒၣ်တၢ်ကလုၢ်တိခိၣ်တထံၣ် ခီပညီန့ၣ်ဒီး အီစီၤ ကဘၣ်ကွၢ်ဝဲဒၣ် တၢ်ဘံၣ်တၢ်ဘၢ ဒီးအနီၢ်ကစၢ်ဒၣ်ဝဲသနာ်က့ တဲဝဲဒၣ်ကဘၣ်အိၣ်လၢတၢ်သိၣ်တၢ်သီအဖီလာ်ဃံးဃီၣ်ဒီၣ် မ့ၢ်တအိၣ်လၢတၢ်သိၣ်တၢ်သီဖီလာ်ဘၣ် မၤဖဲအသးတသ့ဘၣ် ကကန့ၣ်မး. ခံထံၣ်တထံၣ်န့ၣ် တဲဝဲဒၣ် เข้มงวดกวดขันมิให้ผู้หลบหนีภัยจากการสู้รบหลบหนีออกนอกพื้นที่พักพิงโดยเด็ดขาด ခံထံၣ်တထံၣ်န့ၣ် တဲဝဲဒၣ်လၢမၤဃံးထီၣ်ဝဲ ပှၤလၢအဃ့တၢ်ဒုး ပမ့ၢ်တဲတၢ်ကတိၤလၢာ်ဒီး ပှၤဒဲကဝီၤဖိသ့ၣ်တဖၣ်လၢအအိၣ်လၢတၢ်ကိးပူၤန့ၣ် မ်ပှၤသ့ၣ်တဖၣ်အံၤ သုတစံၣ်ထီၣ်လၢဒဲကဝီၤအချၢတဂ့ၤန့ၣ်လီၤ. ပှၤဘၣ်မူဘၣ်ဒါသ့ၣ်တဖၣ်ဒ်အမ့ၢ်အီစီၤ အတၢ်မၤအါထီၣ်ကဒီး တဲဝဲဒၣ်လၢ ကဘၣ်ကွၢ်ဝဲဒၣ်ပှၤလၢအိၣ်လၢဒဲကဝီၤပူၤသ့ၣ်တဖၣ်န့ၣ် သုတဟးထီၣ်လၢတၢ်ချၢတဂ့ၤအဂီၢ်န့ၣ်လီၤ. ဟးထီၣ်လၢတၢ်ချၢတခါအံၤန့ၣ်ဒီးမ့ၢ် ဒ်လဲၣ်ဟီဒီးပတဲတဘၣ်ဘၣ် ကျီသ့ၣ်ကျီဝၣ်တအဲၣ်ဘၣ်ခီဧါ, လဲၤဃုအီၣ်ဃုအီတန့ၢ်ဘၣ်ခီဧါ, တၢ်တခါတမ့ၢ်ဘၣ်ကါနၤ. ယဆိကမိၣ်သးဟးထီၣ်လၢတၢ်ချၢန့ၣ် ကဘၣ်မ့ၢ်လၢ လဲၤလၢမဲၢ်ဆီဧါ လဲၤလၢန့ၣ်မနုၤမတၤကါ ယဆိကမိၣ်သး တဲဝဲဒၣ် ဘၣ်ကွၢ်ထွဲ မ့ၢ်ဃံးဃီၣ်ဒီၣ်တစဲးဖိ ဘၣ်ဃးဒီးဒဲကဝီၤဖိသ့ၣ်တဖၣ် အတၢ်ဟးထီၣ်ဟးလီၤအဂ့ၢ်အကျိၤန့ၣ်လီၤ. ဝံၤဘျီသၢထံၣ်အကတၢၢ်တထံၣ်န့ၣ် ကွဲးဝဲဒၣ်လၢယိၤကျိာ်တဲဝဲ กวดขันและอำนวยความสะดวกการสัญจรไปมาบนถนน 105 แม่สอด แม่เสรียง บริเวณหน้าพื้นที่พักพิง เพื่อป้องกันอุบัติเหตุทางถนน တဲဝဲသၢထံၣ်တထံၣ်န့ၣ် မၤဃံးထီၣ်ဝဲဒၣ်ကျဲမုၢ်ကျဲဘိ ကါကျဲနီၣ်ဂံၢ် 1 ဝး 5 မဲၢ်ဆီးဒီးမုၢ်ယူၢ် အကျဲမုၢ်ဖီခိၣ် တဲဝဲဒၣ်လၢ ဒ်သိးဒီးတၢ်ဘၣ်ဒိဘၣ်ထံးသ့ၣ်တဖၣ် သုတကဲထီၣ်တဂ့ၤအဂီၢ်န့ၣ်လီၤ. တၢ်တခါအံၤန့ၣ်ဒီးလၢအပူၤကွံာ်ဒ်ပထံၣ်ဘၣ်နီၤ ပှၤဒဲကဝီၤဖိဟးထီၣ်ဒီး ပကတဲတ့ၢ်မးလၢကါဒီး ဘၣ်ဘျီဘျီပှၤနီၣ်ဝဲဒၣ်ချ့ယံၤ အဃိန့ၣ်ဒီး တၢ်ဘၣ်ဒိဘၣ်ထံးကဲထီၣ်အိၣ်နီၤ, တၢ်သံတၢ်ပှၢ်ကဲထီၣ်အိၣ်စ့ၢ်ကီးလၢအပူၤကွံာ်. အဃိန့ၣ်ဒီး ကီၢ်ဆၣ်ခိၣ်လၢအသီန့ၣ် တဲဝဲဒၣ်လၢတၢ်ဒ်အံၤသ့ၣ်တဖၣ်န့ၣ် ပှၤလၢအဘၣ်မူဘၣ်ဒါသ့ၣ်တဖၣ် မ်ကအံးထွဲကွၢ်ထွဲ ကျဲမုၢ်ကျဲဘိ ကးစံၣ်ထီၣ်စံၣ်လီၤသ့ၣ်တဖၣ် ဒ်သိးဒီးတၢ်ဘၣ်ဒိဘၣ်ထံးသုတကဲထီၣ်တဂ့ၤ တဲဝဲဒၣ်ဒ်န့ၣ်. အဝဲန့ၣ်မ့ၢ်ဝဲဒၣ်တၢ်နဲၣ်လီၤသၢထံၣ် လၢအသုဝဲသ့ၣ်တဖၣ်အိၣ်ဖှိၣ်သကိးဝဲဒၣ်ဖဲ မဟါတနံၤန့ၣ်လီၤ. အဃိသတးဒီးန့ၣ်ဒီး ပှၤလၢအဘၣ်မူဘၣ်ဒါသ့ၣ်တဖၣ် လၢဒဲကဝီၤပူၤန့ၣ်ဒီး ကအိၣ်အမျိုးမျိုးလီၤ, တမ့ၢ်အိၣ်ထဲအီစီၤဘၣ်. ပှၤသ့ၣ်တဖၣ်အံၤန့ၣ် ကမၤဝဲဒၣ်အမူအဒါ ဃံးဃီၣ်ဒီၣ်တက့ၢ် တဲဝဲဒၣ်ဒ်န့ၣ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးပထံၣ်ဘၣ်လၢစးထီၣ်လၢကီၢ်ဆၣ်ခိၣ်အသီတဂၤအံၤ အဝဲဟဲနုာ်လီၤ အံးထွဲကွၢ်ထွဲဝဲဒၣ်တၢ်လၢ အဟီၣ်ကဝီၤဖဲန့ၣ်န့ၣ်ဒီး ဘၣ်ဃးဒီးဒဲကဝီၤပူၤဘဲကျိး အတၢ်ဂ့ၢ်တၢ်ကျိၤသ့ၣ်တဖၣ်သနာ်က့ အဝဲလဲၤနုာ်လီၤသမံသမိး လဲၤနုာ်လီၤကွၢ်တၢ်မံၤက့လီၤ. ပမ့ၢ်တဲတၢ်ကတိၤလၢာ်လၢာ်န့ၣ် ဒီးဖဲအတဟါတနံၤန့ၣ် တၢ်ကစီၣ်တခါဃီအံၤလီၤ. AAC Asia News ကွဲးဃာ်ဝဲဒၣ်စ့ၢ်ကီး မဲတီၢ်အကီၢ်ဆၣ်ခိၣ်အံၤလီၤ. အခရဖၣ် ဖူစံရံး န့ၣ်ဒီး ဟ့ၣ်လီၤဝဲဒၣ်အပလး လၢအအိၣ်ဝဲဒၣ်လၢဒဲကဝီၤပူၤ ကဝံဝဲၣ်ကဲၣ်တဂၤအံၤန့ၣ် ဃုာ်ဒီးအီစီၤ ပှၤဘၣ်မူဘၣ်ဒါသ့ၣ်တဖၣ် ပၣ်ဃုာ်စ့ၢ်ကီးဒီးသုးဖါသူသ့ၣ်တဖၣ် ပၣ်ဃုာ်စ့ၢ်ကီးဒီးထွံၣ် လၢပှၤသူဝဲဒၣ်လၢ ပၢၤကီၢ်သူဝဲဒၣ်သ့ၣ်တဖၣ်အဂီၢ် လဲၤကဝီၤတံၢ်နုာ်လီၤဃိဝဲဒၣ်တၢ်လီၢ်လၢဒဲကဝီၤပူၤခဲလၢာ်န့ၣ် ယဲၢ်တီၤတဲဝဲဒၣ်, ယဲၢ်တီၤ. ခီပညီန့ၣ် ယဆိကမိၣ်သးကသ့ၣ်ညါဘၣ်တၢ်အိၣ်သးတခါခါသ့ၣ်သ့ၣ်ဧါလၢဒဲကဝီၤအပူၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ် ဝံၤဘျီန့ၣ်ဒီး တဲဝဲဒၣ်လၢတၢ်လဲၤနုာ်လီၤဃိဝဲဒၣ်တၢ်တဘျီညါအံၤ လဲၤဖီၣ်ချုးဝဲဒၣ် ပှၤမၤတၢ်ကမၣ်တဂၤ, ပှၤမၤကမၣ်တၢ်သိၣ်တၢ်သီတဂၤ အမံၤဝဲဒၣ်လၢရၤ အသးအိၣ်ဝဲဒၣ်အနံၣ် 40, အဟံၣ်န့ၣ်အိၣ်ဝဲဒၣ်လၢ zone C, zone C4, အဝဲ လဲၤဖီၣ်ဝဲဒၣ်ချုးဝဲဒၣ်ဒီးကသံၣ်မူၤဘှီးယါဘၣ်န့ၣ် အဖျၢၣ် 10 ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီးတၢ်ပီးတၢ်လီ လၢပှၤသူဝဲဒၣ်ယါဘၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တဲဝဲ ဘၣ်တၢ်ဖီၣ်ဝဲဒၣ်ရၤတဂၤန့ၣ် က့ၤကိးဝဲဒၣ်လၢမဲတီၢ်အပၢၤကီၢ်ရူၢ် ဒ်သိးဒီးကဘၣ်တၢ်လိာ်ဘၢလိာ်ကွီကဒီးအီၤဆူမဲာ်ညါတပတီၢ်န့ၣ်လီၤ. အဝဲအံၤန့ၣ်မ့ၢ်ကဒီးဝဲဒၣ်ကီၢ်ဆၣ်ခိၣ်တဂၤအံၤ အတၢ်ဟူးတၢ်ဂဲၤ တခါကဒီး ဒီးလၢအပူၤကွံာ်န့ၣ် မ့ၢ်မ့ၢ်စ့ၢ်ကီးလီၤ ပနၢ်ဟူလၢ ကျဲလၢအအိၣ်လၢမဲတီၢ်အတၢ်ပၢသ့ၣ်တဖၣ် လၢကလဲၤထီၣ်ဝဲဒၣ်ဆူ အူကွဲၤအတၢ်ပၢမ့ၢ်ဂ့ၤ, တၢ်လီၢ်အဂုၤအဂၤသ့ၣ်တဖၣ်မ့ၢ်ဂ့ၤ, တၢ်လီၢ်လၢ တၢ်သမံသမိးအလီၢ်တအိၣ်ဘၣ်န့ၣ် အဝဲလဲၤဆီလီၤဝဲဒၣ် အပှၤဘၣ်မူဘၣ်ဒါသ့ၣ်တဖၣ်စ့ၢ်ကီး ဒ်သိးဒီးကျဲပှၤကလဲၤဝဲဒၣ်လၢ ညၣ်ပီၢ်ဘီထၣ်, ကျဲဝဲန့ၣ် နလဲၤလဲၤဖျိထီၣ်လၢအူကွဲၤမး, အဝဲလဲၤဆီလီၤဝဲဒၣ်တၢ်သမံသမိးအလီၢ်ဖဲန့ၣ်အိၣ်စ့ၢ်ကီး, ဝံၤဘျီန့ၣ်လၢ အဝဲဒၣ်မဲၢ်လးမူခံတီၤပျၢ်ဒ့ ကျဲဝဲန့ၣ်စ့ၢ်ကီး ပှၤလဲၤဖျိလၢအူကွဲၤစ့ၢ်ကီး, အဝဲလဲၤဆီလီၤဝဲဒၣ်တၢ်သမံသမိးအလီၢ်ဖဲန့ၣ်န့ၣ် မ့ၢ်စ့ၢ်ကီးလီၤ. ဘၣ်မနုၤအဃိသတးလဲၣ် ကျဲသ့ၣ်တဖၣ်န့ၣ် တဘျီဘျီန့ၣ်ဒီး ပှၤတီထီၣ်တီလီၤနီၤ ပှၤတီဟုၣ်ပှၤလၢအတၢ်ဂီၤတအိၣ်ဘၣ်ဒီး ပၣ်ဃုာ်စ့ၢ်ကီး, ဘၣ်ဘျီဘျီန့ၣ်ဒီး ဆၣ်ဖိကီၢ်ဖိ လၢတလီၤတၢ်ခိတၢ်သွဲဘၣ်သ့ၣ်တဖၣ် နီၤ ကျီၢ်အပနၢ်မ့ၢ်တဲလ့အသ့ၣ်တဖၣ်န့ၣ်ဒီး လဲၤဟုၣ်ကျဲလၢန့ၣ်အိၣ်စ့ၢ်ကီး, ဝံၤဘျီန့ၣ်ဒီး ကသံၣ်မူၤဘှီးမဒုမတၤကလုာ်ကလုာ် ပှၤသူဝဲဒၣ်ကျဲဘိန့ၣ် လၢပှၤစံၣ်ထီၣ်စံၣ်လီၤအိၣ်စ့ၢ်ကီး, အဃိသတးဒီးန့ၣ် အဝဲလဲၤဆီလီၤဝဲဒၣ် တၢ်သမံသမိးအလီၢ်သ့ၣ်တဖၣ်န့ၣ် ဝံၤဘျီန့ၣ် လၢတၢ်ဆၢလာ်တစဲးဖိ လီၤကဒါက့ၤလၢမဲၢ်တဝီဆၢလာ်ကျဲအိၣ်တဘိဒံးနီၤ ပှၤလဲၤဖျိလၢအူကွဲၤစ့ၢ်ကီး, အဃိသတးဒီးလဲၤဆီလီၤစ့ၢ်ကီးဝဲဒၣ် တၢ်သမံသမိးလီၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်နီၤ မ့ၢ်ဝဲဒၣ်မူဒါလၢအသုဝဲသ့ၣ်တဖၣ်န့ၣ်ဒီး ကဘၣ်မၤဝဲဒၣ်လီၤ. အဃိန့ၣ် ယဆိကမိၣ်သးပအိၣ်လၢတၢ်ကိးပူၤ လၢဒဲကဝီၤပူၤန့ၣ်ဒီး မ့ၢ်အိၣ်လၢတၢ်သိၣ်တၢ်သီအဖီလာ်န့ၣ်ဒုး ယဆိကမိၣ်သး တၢ်သ့ၣ်တဖၣ်အံၤ တမ့ၢ်တၢ်ကီတၢ်ခဲလၢပဂီၢ်ဘၣ်. ဘၣ်ဆၣ်နာ်က့ဒီး ပမ့ၢ်အိၣ်မူ လၢမ့ၢ်တဘၣ်တၢ်သိၣ်တၢ်သီဘၣ်ဒုး လီၤတံၢ်လီၤ. တၢ်တခါန့ၣ်ဒုး ဒ်တၢ်သိၣ်တၢ်သီ အိၣ်ဃာ်အသိးန့ၣ် ကဘၣ်တၢ်ဖီၣ်ပှၤန့ၣ်လီၤ. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ် မဲၢ်တီၢ် အကီၢ်ဆၣ်ခိၣ်လၢအသီတဂၤ အသုဝဲသ့ၣ်တဖၣ်အတၢ်ဟူးတၢ်ဂဲၤ တမံၤဂ့ၤတလၢ်ဂ့ၤန့ၣ်ဒီး ယဆိကမိၣ်သးပှၤလၢအိၣ်ဝဲဒၣ်လၢဒဲကဝီၤပူၤသ့ၣ်တဖၣ်န့ၣ် ကမ့ၢ်ပှၤလၢ သ့ၣ်ညါတၢ်အဂ့ၤကတၢၢ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ဘၣ်ဃးဒီး ဒဲကဝီၤပူၤ အတၢ်ဟူးတၢ်ဂဲၤ အတၢ်ကစီၣ်သ့ၣ်တဖၣ်လၢယဟံးန့ၣ် ဒီးယဟဲပာ်ဖျါဒုးသ့ၣ်ညါတံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်လၢတၢ်တနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.